ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါအံၤန့ၣ်ဒီး ယအိၣ်ဒီးတၢ်ကစီၣ်တခါ လၢယဟံးန့ၢ်ဝဲဒၣ်လၢ အဝဲ page အိၣ်တခါကိးဝဲဒၣ်အမံၤလၢ Thanlwin Time, Thanlwin Time. တၢ်တခါအံၤန့ၣ်ဒီး ယတပာ်သူၣ်ပာ်သးနီတဘျီဘၣ် တၢ်ကစီၣ်တခါအံၤန့ၣ်, ဘၣ်ဆၣ်သနာ်က့ဒီးတနံၤညါအံၤဒီး အဝဲကွဲးလီၤဝဲဒၣ်တၢ်ကစီၣ်လီၤထုးန့ၢ်သူၣ်လီၤထုးန့ၢ်သး အိၣ်ဝဲဒၣ်တခါ, ယဆိကမိၣ်သးလၢယကဘၣ်တဲပၠးဂ့ၤတံၤသကိးနီၤ, ဘၣ်သ့ၣ်သ့ၣ်ဒီးတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ် ပှၤလၢအသ့ၣ်ခီၣ်သ့ၣ်ညါလီၤဘၣ်ဖုးသးဒီးပယီၤသုး လၢအအီၣ်ဝဲဒၣ်ပယီၤသုးလါလဲသ့ၣ်တဖၣ်အဒူၣ်ဖိထၢဖိမ့ၢ်အိၣ်ဘၣ်ဖုးတဂၤဂၤ, ဘၣ်သ့ၣ်သ့ၣ်ဒီးတၢ်ကစီၣ်တခါအံၤန့ၣ် ကကဲဝဲဒၣ်တၢ်ဂ့ၢ်တၢ်ကျိၤလၢအထုးန့ၢ်ဝဲဒၣ်ပှၤသ့ၣ်တဖၣ်န့ၣ် အသူၣ်အသး ကကဲထီၣ်ဝဲဒၣ်အသးသ့, အဃိသတးဒီးန့ၣ် တၢ်ကစီၣ်တခါအံၤန့ၣ် ကွဲးဒုးကွဲးဝဲဒၣ်အခိၣ်တီန့ၣ် ထီတစဲးဖိ, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢယကဘၣ်တဲပၠး တၢ်ကစီၣ်န့ၣ် အခိၣ်တီတဲဝဲဒၣ် တၢ်ကစီၣ်ဂ့ၤလၢပယီၤသုးဒူၣ်ဖိထၢဖိသ့ၣ်တဖၣ်အဂီၢ်, အခီပညီန့ၣ်ဒီး ပှၤသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်ပှၤလၢ အမၤဘၣ်တ့ၢ်လံတၢ်လၢပယီၤသုးအဂီၢ်, တဲဝဲဆၢကတီၢ်ခါခါအံၤန့ၣ် ပယီၤသုးခိၣ်နၢ် ပဒိၣ်ပပှၢ်သ့ၣ်တဖၣ်အိးထီၣ်တူၢ်လိာ်ဝဲ ပှၤလၢအသူၣ်ဆူၣ်သးဆူၣ် လၢကလဲၤကဲဝဲဒၣ်သုးသ့ၣ်တဖၣ်န့ၣ်လီၤ. အိးထီၣ်တူၢ်လိာ်ဝဲဒၣ် ယိၤကိးဝဲဒၣ်လၢ เปิดรับสมัคร တၢ်လၢ รับสมัคร န့ၣ် ဒ်သိးဒီးကီၢ်အမဲရကၤအသုးန့ၣ်လီၤ. တမ့ၢ်လၢပှၤခွဲးဝဲဒၣ်လၢနသုကဘၣ်လဲၤကဲတီတီမ့ၢ်တမ့ၢ်ဘၣ်, နီၢ်တဂၤတၢ်သူၣ်အိၣ်သးအိၣ်လဲၤဆဲးလီၤမံၤ ဒ်သိးဒီးကကဲသုးအဂီၢ်န့ၣ်လီၤ. တဲဝဲဒၣ် ပှၤလၢကလဲၤဆဲးလီၤမံၤလၢဘၣ်တၢ်အိးထီၣ်တူၢ်လိာ်ဝဲဒၣ်သ့ၣ်တဖၣ်အံၤန့ၣ် တဲဝဲဒၣ် သုးလၢလဲၤဆဲးလီၤမံၤသ့ၣ်တဖၣ်န့ၣ် ကဘၣ်လဲၤအိၣ်ဝဲဒၣ်လၢတၢ်မဲာ်ညါ အိးထီၣ်တူၢ်လိာ်ဝဲဒၣ်တကးဒံးဘၣ်, မၢစ့ၢ်ကီးဝဲဒၣ်သုးအဒူၣ်ဖိထၢဖိ, သုးဒူၣ်ဖိထၢဖိလၢအအီၣ်ဘၣ်တ့ၢ်လံပယီၤသုးပဒိၣ်သ့ၣ်တဖၣ်အလါလဲန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ဒူၣ်ဖိထၢဖိသ့ၣ်တဖၣ်န့ၣ် ကဘၣ်လဲၤဆဲးလီၤအမံၤစ့ၢ်ကီးတဲဝဲဒၣ်, ဒ်သိးဒီးပှၤသ့ၣ်တဖၣ်န့ၣ် ကလဲၤကဲထီၣ်ဘၣ်သုး, ဒီးပှၤသ့ၣ်တဖၣ်အံၤန့ၣ် ကဘၣ်လဲၤအိၣ်စ့ၢ်ကီးဝဲဒၣ်လၢတၢ်မဲာ်ညါ စ့ၢ်ကီးဝံၤဘျီန့ၣ် တဲဝဲဒၣ်ကဘၣ်လဲၤဆဲးလီၤဝဲဒၣ်အမံၤလၢ 7 အတီၢ်ပူၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကလုၢ်လီၤဝဲဒၣ်လၢ ပယီၤသုးသ့ၣ်တဖၣ် တဲလီၤဝဲဒၣ်ဆူသုးအဒူၣ်ဖိထၢဖိအ family သ့ၣ်တဖၣ်န့ၣ် အအိၣ်န့ၣ်လီၤ. အတၢ်န့ၣ်နီၤဖးလီၤဝဲဒၣ်ခံထံၣ်, တိခိၣ်တထံၣ်န့ၣ် အိးထီၣ်တူၢ်လိာ်ဝဲဒၣ်ပှၤလၢကလဲၤဆဲးလီၤမံၤ လၢကလဲၤကဲသုး ဝံၤဘျီန့ၣ် ကလဲၤအိၣ်လၢတၢ်မဲာ်ညါ, ခံထံၣ်တထံၣ်န့ၣ် သုးအဒူၣ်ဖိထၢဖိလၢအအီၣ်ဘၣ်တ့ၢ်လံပယီၤသုးပဒိၣ်အလါလဲသ့ၣ်တဖၣ်န့ၣ် ကဘၣ်လဲၤဆဲးလီၤအမံၤစ့ၢ်ကီး စံၣ်တပူၤဘၣ်, စံၣ်တပူၤဘၣ်, ဒီးတဲဝဲဒၣ် ကဘၣ်လဲၤဆဲးလီၤအမံၤလၢ 7 အတီၢ်ပူၤ, ဒီးပှၤသ့ၣ်တဖၣ်အံၤန့ၣ် ကဘၣ်လဲၤအိၣ်စ့ၢ်ကီးဝဲဒၣ်လၢတၢ်မဲာ်ညါန့ၣ်လီၤ. မ့မ့ၢ်တၢ်မဲာ်ညါ ပကတဲတ့ၢ်မးလၢညါန့ၣ်ဒုး ကကိးညါတစဲးဖိဧါ, ဖဲတၢ်တဘံဘူစၢၤသၢဒံးဘၣ်အဆၢကတီၢ်ခါန့ၣ် တၢ်မဲာ်ညါန့ၣ်ဒုးလၢပယီၤသုးတနီၤနီၤအဂီၢ်ဒုး ကအ့အ့စ့စ့လီၤ. ဘၣ်ဆၣ်သနာ်က့ မ့မ့ၢ်တၢ်မဲာ်ညါဆၢကတီၢ်ခါအံၤဒုး ယဆိကမိၣ်သးလၢ ပှၤတအဲၣ်ဒိးလဲၤဒိၣ်ဒိၣ်ဘၣ် လၢယတၢ်ဆိကမိၣ်ဒ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ် Thanlwin Times န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်ကစီၣ်ပာ်ဖျါဝဲလၢသုးဒူၣ်ဖိထၢဖိ လၢအဒိးန့ၢ်ဘၣ်စ့ဆီၣ်ထွဲလၢပယီၤသုးမုၢ်ဒိၣ်အအိၣ်တဖၣ်န့ၣ် လီၤဆီဒၣ်တၢ်လၢမိၢ်အကီၢ်ပူၤသ့ၣ်တဖၣ် Mon State လၢမိၢ်ကီၢ်စဲၣ် လၢမိၢ်အကီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်တၢ်ကလုၢ်န့ၣ် လီၤဝဲဒၣ်လၢပှၤလၢအအိၣ်ဖဲန့ၣ်သ့ၣ်တဖၣ် ဘၣ်တၢ်မၢဆူၣ်အသုဝဲသ့ၣ်တဖၣ်တဲဝဲဒၣ် လၢကဘၣ်လဲၤဆဲးလီၤအမံၤ လၢနီၢ်ကစၢ် လၢအနီၢ်ကစၢ်လီၤ ဒ်သိးကလဲၤကဲသုးလၢတၢ်မဲာ်ညါတဲဝဲဒၣ် အဝဲန့ၣ်ပယီၤသုးဒူၣ်ဖိထၢဖိလၢအိၣ်ဝဲဒၣ်လၢ Mon အကီၢ်သ့ၣ်တဖၣ်န့ၣ် ကဘၣ်လဲၤဆဲးလီၤအမံၤလၢအနီၢ်ကစၢ်လီၤ. အခီပညီနစံၣ်ပလဲၤနဃ့ပဒ့ၣ်သးတသ့ဘၣ်တၢ်တခါအံၤနီၤ. ဘၣ်မနုၤဃိသးလဲၣ်န့ၣ် ယဆိကမိၣ်သးလၢပှၤသ့ၣ်တဖၣ်လၢအိၣ်ဒီးတၢ်မၤနီၣ်မၤဃါလံနီၤ. ဝံၤဘျီန့ၣ် ကွဲးကဒီးဝဲဒၣ်တၢ်ကလုၢ်အံၤ ဘၣ်တၢ်ကတိၤလီၤဝဲဒၣ်ဖဲ 2 နွံတနွံ ဖဲလါ November ဖဲအပူၤကွံာ်န့ၣ်လီၤ. 2 နွံတနွံန့ၣ်ဒီး ယဆိကမိၣ်သးလၢကဘၣ်ဝဲဒၣ်ဖဲ အသီ 10 ဘျဲၣ်ကပိာ်ကပၤနီၤ, အခီပညီန့ၣ် တချုးတုၤဝဲဒၣ်လၢ ဖးဖီလါဒံးဘၣ်န့ၣ်သုန့ၣ် ကကတိၤလီၤဝဲဒၣ်ဖဲဖဲန့ၣ်န့ၣ် 2 နွံတနွံ ဖဲလါ November ဖဲအပူၤကွံာ် တဲဝဲဒၣ်, ဒီးတဲဝဲဒၣ်လၢပာ်ဖှိၣ်စ့ၢ်ကီးပှၤလၢအသးအိၣ်ကဲသုး လၢတၢ်မဲာ်ညါသ့ၣ်တဖၣ်န့ၣ် အမံၤကဘၣ်ဝံၤဝဲဒၣ်လၢ 27 အတီၢ်ပူၤန့ၣ်လီၤ. အခီပညီလၢလါတဘ့ၣ်ညါအံၤတချုးလၢာ်ဒံးဘၣ်န့ၣ် သုးအဒူၣ်ဖိထၢဖိလၢအအိၣ်ဝဲဒၣ်လၢ Mon အကီၢ်စဲၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်လဲၤပာ်ဖျါထီၣ်ဝဲဒၣ်အသးကိးဂၤဒဲးန့ၣ်လီၤ. ဃုာ်ဒီးပှၤလၢအမုာ်သးလၢကစၢ်လဲၤကွဲးလီၤမံၤလၢကကဲသုးသ့ၣ်တဖၣ်န့ၣ် ကဘၣ်လဲၤပာ်ဖျါထီၣ်ဝဲဒၣ်သးလၢလါတဘ့ၣ်ညါအံၤ တချုးလၢာ်ဒံးဘၣ်အဆၢကတီၢ်ခါန့ၣ်လီၤ. ယဆိကမိၣ်သးတၢ်အံၤဒုးဘူးထီၣ်လံ, ဘူးထီၣ်လံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ကစီၣ်လၢအဘူးအတံၢ်လိာ်သးဒီးပယီၤသုးသ့ၣ်တဖၣ်စံးဝဲဒၣ်လၢ တဲဝဲဒၣ်ဒ်အံၤ ပှၤလၢအလဲၤဆဲးလီၤမံၤ လၢကကဲသုးလၢလဲၤအိၣ်လၢတၢ်မဲာ်ညါသ့ၣ်တဖၣ် အနီၣ်ဂံၢ်အိၣ်အါဝဲဒၣ်တုၤလၢအဂၤ 110 ညါ တဲဝဲထွံလၢ 10 လီၤ. ခီဖျိတဲဝဲဒၣ်ပှၤနီၣ်ဂံၢ်အိၣ်ထဲ 10 ဂၤအံၤ ပယီၤသုးတဖၣ်ဘၣ်မၢဆူၣ်ဝဲ သုးဒူၣ်ဖိထၢဖိ လၢအအီၣ်သုးလါလဲသ့ၣ်တဖၣ် အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ ကဘၣ်လဲၤဆဲးလီၤအမံၤ လၢကလဲၤကဲသုးလၢတၢ်မဲာ်ညါ ဒူၣ်ဖိထၢဖိတဒူၣ်ဝံၤတဒူၣ် ဃ့ၢ်ပူၤဖျဲးတသ့ဘၣ် မ့ၢ်လၢအိၣ်ဒီးသုးတၢ်မၤနီၣ်မၤဃါဝံၤခဲလၢာ်လံန့ၣ်လီၤ. ဒီးတၢ်တခါအံၤဒီး ယဆိကမိၣ်သးမ့ၢ်အနီၣ်ဂံၢ်နီၣ်ဒွးကအိၣ်အဂၤလၢအကထိညါဒီး တဲဝဲအဂၤ 10 ဒံးလီၤ တဲဝဲဒၣ်ပှၤလဲၤဆဲးလီၤပှၤမံၤန့ၣ်, အဃိသတးဒီးန့ၣ်ဒီး ယဆိကမိၣ်သးတၢ်တခါအံၤဒီး ပှၤလဲၤဝဲတဘူၣ်ဘၣ်ကါ, အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအလဲၤပာ်ဖျါထီၣ်သးလၢကအဲၣ်ဒိးကဲသုးသ့ၣ်တဖၣ်န့ၣ် အနီၣ်ဂံၢ်န့ၣ်အိၣ်ထဲအဂၤ 10 လီၤဒီး ခီဖျိလၢလဲၤအိၣ်ဒီး အိၣ်ထဲအနီၣ်ဂံၢ်အဂၤ 10 အဃိသတးဒီး နတလိၣ်လဲၤထီၣ်လၢတၢ်မဲာ်ညါ, နလဲၤလၢကျဲဒၣ်ပှၤတီၢ်သံတၢ်လၢာ်ဒီး အဃိန့ၣ်ဒီးအဝဲဒၣ် ပကတဲတ့ၢ်မးလၢပှၤနီၣ်ဂံၢ်သ့ၣ်တဖၣ်န့ၣ် တအါထဲသိးဒီးပယီၤသုးသ့ၣ်တဖၣ်မုၢ်လၢ်တိာ်ပာ်ဝဲဒၣ်ဘၣ်န့ၣ်, အဃိန့ၣ် အဝဲပမၢဆူၣ်က့ၤဝဲဒၣ်ဒူၣ်ဖိထၢဖိ, ပယီၤသုးလၢအဒူၣ်ဖိထၢဖိလၢအအီၣ်ဝဲဒၣ်ပယီၤသုးလါလဲသ့ၣ်တဖၣ်ဆၢကတီၢ်ခါအံၤန့ၣ်, ခီပညီန့ၣ် ပှၤလၢအကဲဝဲဒၣ်သုးပဒိၣ်အသုးသ့ၣ်တဖၣ်န့ၣ် ပှၤလၢအအီၣ်လါလဲသ့ၣ်တဖၣ်န့ၣ် အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ ပှၤသ့ၣ်တဖၣ်န့ၣ် ကဘၣ်လဲၤပာ်ဖျါထီၣ်သးဒူၣ်ဖိထၢဖိတဒူၣ်ဝံၤတဒူၣ် အိၣ်ပှဲၤဂၤန့ၣ် ကဘၣ်လဲၤကိးဂၤလီၤ. ခီပညီဖိမုၣ်မ့ၢ်သ့ဒုးတၢ်ကဘၣ်လဲၤကဲသုး, ဖိခွါမ့ၢ်သ့ဒုးတၢ်ကဘၣ်လဲၤကဲသုးလီၤ. စံၣ်တပူၤလၢၤဘၣ် တၢ်တပျၢ်ညါအံၤ, တၢ်ဝဲတၢ်ကီလံ ဒိၣ်ခွါဧၢ. အဃိသတးန့ၣ် တဲဝဲဒၣ်ဃ့ၢ်ပူၤဖျဲးတသ့ဘၣ် ခီဖျိလၢသုးသ့ၣ်တဖၣ်န့ၣ် အိၣ်ဒီးအတၢ်မၤနီၣ်မၤဃါခဲလၢာ်လံန့ၣ်လီၤ. တဲဝဲဒၣ်ဒ်န့ၣ် အဝဲအံၤဒုးယိၤတဲဝဲဒၣ်လၢမးမုၢ်ဆိးလီၤ. ဒ်သိးဒီးနဒုးထိလိာ်သး ပှၤခံဂၤအဝဲတဂၤန့ၣ် ပှၤကၢအစု, ပှၤမၢထိဒီးပှၤတကၢအစုဘၣ်တဂၤ, နကိးနံၤန့ၢ်ဝဲလဲၣ်, ပှၤကၢအစုတဂၤ တၢ်ကၠီၣ်ထီၣ်မဲာ်ချုးလၢၤဝဲလဲၣ်, ပှၤယါဝဲနၤထးထးထးကလး. အဃိသတးဒီးပယီၤသုးမၤတၢ်တခါန့ၣ် မၤသးဒ်သိးဒီးကၢပှၤစုထိပှၤကညီလီၤ. ဒူၣ်ဖိထၢဖိ, ပှၤကဲသုးဒူၣ်ဖိထၢဖိသ့ၣ်တဖၣ်န့ၣ် ဂ့ၢ်လိာ်တၢ်တသ့ဘၣ်, တၢ်ပှၤကၢတံၢ်ဂၤစုဒီး မ့မ့ၢ်ပယီၤသုးဒီးဝဲလၢ်ဝဲနၤထးမးထး ထးမးထးကလးလီၤ. တကးဒံးဘၣ် တဲဝဲဒၣ် တကးဒံးဘၣ် သုးထွဲးတဖၣ် လၢခီဖျိတ့ၢ်တၢ်ဒုးသ့ၣ်တဖၣ် ခါခါအံၤ အိၣ်ဘှံးအိၣ်သါတ့ၢ်လံသ့ၣ်တဖၣ်န့ၣ် တဲဝဲဒၣ် ပှၤသ့ၣ်တဖၣ်အံၤသနာ်က့န့ၣ် တဲဝဲကဘၣ်လဲၤဆဲးလီၤအမံၤ ကဒါက့ၤ ဝံၤဘျီန့ၣ် ကဘၣ်လဲၤကဲသုး ဒီးကဘၣ်လဲၤအိၣ်စ့ၢ်ကီးလၢတၢ်မဲာ်ညါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ယိၤသူတၢ်ကတိၤတဲဝဲဒၣ်လၢ ทหารผ่านศึก ทหารเกษียณ သ့ၣ်တဖၣ်န့ၣ် တၢ်လၢ เกษียณ န့ၣ် ခီပညီပှၤသးနံၣ် 60 ထီၣ်ဘး ပှၤက့ၤအိၣ်ဘှံးအိၣ်သါလံ, ကဲသုးတကဲလၢၤဘၣ်ညါပှၢ်လံ. မ့မ့ၢ်လၢ ผ่านศึก ခီန့ၣ်ဒီး ပကတဲတ့ၢ်မးပှၤလၢခီဖျိဘၣ်တၢ်ဒုးဆူၣ်ဧါ, မ့ၢ်စုတူာ်ခီၣ်ကါ မဲာ်ဘျီၣ်တကပၤကကန့ၣ်န့ၣ် ပှၤသ့ၣ်တဖၣ်န့ၣ် ပှၤဒုးအိၣ်ဘှံးက့ၤအီၤန့ၣ် ပှၤသ့ၣ်တဖၣ်န့ၣ် ကဘၣ်လဲၤဆဲးလီၤမံၤစ့ၢ်ကီး တဲဝဲ. ယဆိကမိၣ်ကဃုထၢက့ၤဝဲဒၣ် ပှၤလၢမ့ၢ်ပ့ၢ်သ့ၣ်တဖၣ်န့ၣ် စံၣ်တပူၤနီတဂၤဘၣ်, ကဘၣ်လဲၤကဲသုးကိးဂၤဒဲးလီၤ. မ့ၢ်လၢအတပ့ၢ်ဘၣ်နီၢ်ကီၢ်သ့ၣ်တဖၣ်န့ၣ် ဒုးယဆိကမိၣ်တလိၣ်လဲၤကွဲလၢၤဘၣ်ပယၤလဲၣ်. ယီၤကျိကဲလၢၤဘၣ် ပဒါပှၤတနီၤနီၤကအိၣ်ဘှံးအိၣ်သါတဘျုးနံၣ်လံဧါသၢ အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်လဲၤဆဲးလီၤမံၤ ဒ်သိးဒီးကဘၣ်လဲၤကဲသုးဝံၤဘျီန့ၣ် ကဘၣ်တၢ်လဲၤဒုးအိၣ်အသုဝဲသ့ၣ်တဖၣ် လၢတၢ်မဲာ်ညါစ့ၢ်ကီးန့ၣ်လီၤ. အဝဲအံၤန့ၣ် တလီၤဆီဒီး နလဲၤမၤသံကွံာ်ပှၤသးပှၢ်လၢအကဲသုးလီၢ်လံၤသ့ၣ်တဖၣ်န့ၣ်ဘၣ်. အနီၢ်ကီၢ်န့ၣ် ပှၤသးပှၢ်သ့ၣ်တဖၣ်န့ၣ် ကြၢးဒိးဘၣ်တၢ်လၤကပီၤ ကြၢးလၢကဘၣ်အိၣ်ဘှံးအိၣ်သါက့ၤဝဲဒၣ်လံ. ဘၣ်ဆၣ်နာ်က့ဒီး နမၢပှၤသ့ၣ်တဖၣ်န့ၣ် လဲၤဖီၣ်ထီၣ်ကျိလဲၤခးဒံးဒုၣ်ဒါဒ်န့ၣ် လီၤတံၢ်လီၤတလီၤဆီဒီးနလဲၤမၤသံအီၤဘၣ်လီၤ. သံလီၤ. အတၢ်ပ့ၢ်တၢ်ဆှါတဒ်သိးလၢပှၤညါဘီၣ်ဘၣ်. နကမၢယီၤကျိ အနၣ်ရံၣ်ဒီနံၤဒီနၤမၤဝဲတပ့ၢ်လၢၤဘၣ်. ပှၤတဂၤဟါမၢ်တကဲလၢၤဘၣ်တနီၤနီၤန့ၣ် လီၤသးကညီၤဒိၣ်ဘၣ်ဒဲးတူၢ်ဒဲးဘးခီလီၤလီၤ. တၢ်ဆိကမိၣ်တခါအံၤမ့ၢ်လဲၤဟံးန့ၢ်ဒၣ်လၢတၢ်ဃံသးတၢ်ဆိကမိၣ်ဃီ, တၢ်ဃံသးနၤခိၣ်နူာ်ဂ့ၤဒံး, နအီၣ်ဒိးလၢထွံၣ်နာ်က့ ထွံၣ်နၤဆှါက့ၤ, တၢ်မ့ၢ်ကိၢ်လူးတူာ်အတၢ်မ့ၢ်မတၤဒ် ထွံၣ်သ့ၣ်ညါ နမ့ၢ်မၤတမၤဝဲဒၣ်ဘၣ်, နကၢလီၤလၢမ့ၣ်အူပူၤတၢ်ဖိတၢ်တၢ်ကိၢ်ဒီးသ့ၣ်ညါဝဲက့ၤ, အဃိဒီးနအီၣ်ဒိးလၢမတၤတဂၤခိၣ်နူာ်လဲၣ်မး နအီၣ်ဒိးတဘၣ်လၢၤဘၣ်တၢ်တခါအံၤ အဃိသတးန့ၣ် တဲကဒီးဝဲဒၣ်ဒ်အံၤ ခီဖျိလၢတၢ်ကဲထီၣ်သးဒ်အံၤအဃိ တဲဝဲဒၣ် ပယီၤသုးခိၣ်နၢ်သ့ၣ်တဖၣ် နီၤ တဲဝဲဒၣ်ဒ်အံၤ ပယီၤသုးခိၣ်နၢ်သ့ၣ်တဖၣ်န့ၣ် အသုဝဲ နီၤ အၢၣ်လီၤဆၢတဲာ်သကိးဝဲဒၣ်လၢ တဲဝဲဒၣ်ကထီၣ်န့ၢ်ဝဲဒၣ် အသုဝဲသ့ၣ်တဖၣ်န့ၣ် အလါလဲ ဒီးခိၣ်ဖးသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ တဲဝဲ, နီၤ ပှၤလၢလဲၤကဲသုးလၢတၢ်မဲာ်ညါသ့ၣ်တဖၣ်အဂီၢ် ပှၤလၢလဲၤကဲသုးလၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ် ကဒိးန့ၢ်ဘၣ်ခိၣ်ဖးဒီးလါလဲသ့ၣ်တဖၣ်န့ၣ် လီၤဘီလီၤမုၢ်အါအါဂီၢ်ဂီၢ်န့ၣ်လီၤ. ခါခါအံၤန့ၣ် ပယီၤသုးအလါလဲဃီ တမ့ၢ်ဆံးအါလဲၣ်ဃီ ယတသ့ၣ်ညါဘၣ်. န့ၣ်ယဆိကမိၣ်သးလၢတအါထဲန့ၣ်တၢ်ဘၣ်ကါ, နီၤ ကလီၤလၢလၢက့ယိၤကဘၣ် သၢမၢလီၤကါ ယဆိကမိၣ်သး မ့ၢ်တတုၤဘၣ်ဃီ ယဆိကမိၣ်ဒ်န့ၣ် အဃိသတးဒီးန့ၣ် တဲကဒီးဝဲဒၣ်ဒ်အံၤ, ခီပညီပှၤလၢလဲၤဆဲးလီၤမံၤသ့ၣ်တဖၣ်န့ၣ် ကဒိးန့ၢ်ဘၣ်အလါလဲ အါအါ ဝံၤဘျီန့ၣ် တဲဝဲဒၣ်ဒ်အံၤ ပှၤသ့ၣ်တဖၣ်န့ၣ် လဲၤလၢတၢ်မဲာ်ညါ မ့ၢ်တသံဘၣ် ဟဲက့ၤကဒါက့ၤတဖၣ်န့ၣ် တဲဝဲ ကဒိးန့ၢ်ဘၣ်လါလဲန့ၣ် အါအါဂီၢ်ဂီၢ် ဃုာ်ဒီး ဟံၣ်တၢးဃီတၢးသ့ၣ်တဖၣ် တဲဝဲ ယိၤတၢ်ကစီၣ်ယိၤတဲဝဲဒၣ်လၢ จะให้เงินเดือนสูง เงินเดือนมากมาย และบ้านพักที่อยู่อาศัย တဲဝဲဒၣ် ဒီးတၢ်အိၣ်တၢ်ဆိးသ့ၣ်တဖၣ်အလီၢ်န့ၣ်လီၤ. ဟံၣ်တၢးဃီတၢးတဲဝဲဒၣ် တမ့ၢ်အကဟ့ၣ်နၤတပှၢ်ကတၢၢ်ယၤ သးအုးကလံၣ်အီၣ်လီအီၣ်ကဒီးနၤ, နီၤ ကလံၣ်အီၣ်လီအီၣ်နၤ လဲၤမၤသံနၤတၢ်တၢ် ဝံၤဘျီ နဟဲက့ၤဟ့ၣ်နၤငါပျါဒ်နမၤဘၣ် နတဲအါတဘူၣ်ဘၣ် နတဲအါဝဲပျိးနုာ်နၤလၢဃိာ်ပူၤ တလီၤ တမ့ၢ်နတၢ်ဂ့ၤဘၣ် နီၤ ပှၤသ့ၣ်တဖၣ်န့ၣ် အတၢ် အသိၣ်တၢ်သီအတၢ်ဘျၢန့ၣ် ဆီတလဲဝဲဒၣ်သ့လၢတဖျးမဲာ်အတီၢ်ပူၤလီၤ. အဃိသတးန့ၣ် တဲဝဲဒၣ် နီၤ ခီဖျိလၢလါလဲအါအါဂီၢ်ဂီၢ် ဒီးဟံၣ်တၢးဃီတၢး အတၢ် မၤသးဒ်သိးလၢတၢ်လွဲန့ၢ်ကွဲန့ၢ် တဲဝဲဒၣ် နီၤ ဒ်သိးကလွဲန့ၢ်ကွဲန့ၢ်ဝဲ ပှၤလၢတဟဲဆဲးလီၤအမံၤသ့ၣ်တဖၣ် ဒံးဘၣ်သ့ၣ်တဖၣ်န့ၣ် ဒ်သိးကဟဲဆဲးလီၤအမံၤအါထီၣ် နီၤ ဘၣ်ဆၣ်ခဲအံၤဒုး လီၤလီၤဆဲးဒုး တဲဝဲဒၣ် ပှၤဟဲဆဲးလီၤမံၤအိၣ်ဒၣ်ထဲအဂၤ 10 ဒံးန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်ဒီး ကတၢၢ်ဝဲဒၣ်ဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Thanlwin Times အတၢ်ကစီၣ် အခီပညီန့ၣ် ဒ်သိးဒီးပှၤကလဲၤကဲသုးအဂီၢ်န့ၣ်ဒီး အဝဲဒၣ်ကူၣ်တရံးဝဲဒၣ်ကျဲအဘူးဘူးကလာ်နီၤ ဒ်သိးဒီးပှၤလဲၤကဲသုးကမုာ် လဲၤကဲသုးကဘူၣ် လဲၤကဲသုးကကဲအဂီၢ်န့ၣ် လွဲန့ၢ်ကွဲန့ၢ်ဝဲဒၣ်ဒီးစ့လးအါအါဂီၢ်ဂီၢ် အါအါဂီၢ်ဂီၢ်တခါအံၤန့ၣ် ကလီၤလၢလၢစ့ယိၤပှဲၤကလာ်လဲၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီး တဲဝဲဒၣ်ကဟ့ၣ်ဝဲဒၣ်စ့လးအါမး အပတီၢ်တုၤလၢပှၤလၢလဲၤထီၣ်တၢ်မဲာ်ညါဟဲက့ၤသ့ၣ်တဖၣ်န့ၣ် ကန့ၢ်ဘၣ်ဒီးဟံၣ်တၢးဃီတၢး ဒီးကျိၣ်ဒီးစ့အါအါဂီၢ်ဂီၢ်န့ၣ်လီၤ. အဝဲအံၤန့ၣ်ဒီး မ့ၢ်တုၤလဲၣ် တမ့ၢ်တုၤလဲၣ်ဒ်ပတဲတဘၣ်ဘၣ်. ဘၣ်ဆၣ်နာ်က့ဒီး တဲဝဲဒၣ်တၢ်ကလုၢ်တခါအံၤန့ၣ် နဲၣ်လီၤဝဲဒၣ်လၢ မွန်အကီၢ်စဲၣ်တကပၤ ဒ်သိးဒီးပှၤလၢအအီၣ်ဝဲဒၣ်ပယီၤအလါလဲ နီၤ သုးအဖိအမါသ့ၣ်တဖၣ်န့ၣ် ကဘၣ်လဲၤကဲထီၣ်ဝဲဒၣ်သုးန့ၣ်လီၤ. တၢ်တခါအံၤဒီး ပကဘၣ်ခိးကွၢ်ကဒါဒံးနီၤ. အဃိသတးန့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Thanlwin Times လၢယဟံးန့ၢ် ဒီးယဒုးသ့ၣ်ညါကဒါက့ၤတမူတကိးသ့ၣ်တဖၣ် လၢပှၤကညီကျိာ်န့ၣ်လီၤ. သးမ့ၢ်အိၣ်ဒီးလဲၤကဲသ့နီၤ ဟံၣ်တၢးဃီတၢးအိၣ်ခိးလီၤပာ်သုးခိၣ် လါလဲသ့ၣ်တဖၣ်န့ၣ် အိၣ်ခိးလီၤပာ်သုးခိၣ်အါဂီၢ်ဂီၢ်နီၤ ဒ်သိးဒီးပှၤနီၣ်ဂံၢ်အဂၤ 10 ကအါထီၣ်အဂီၢ်န့ၣ် နလဲၤအဂၤ 10 ဒုးတယုၢ်တညိရၤမး ပှၤရၤယဆိကမိၣ်သးလီၤတံၢ်လီၤ ဟဲက့ၤဘၣ်နီတဂၤလၢၤဘၣ် မ့မ့ၢ်အဂၤ 10 ဒုး မ့မ့ၢ်လၢအဂၤလၢကလးဒုး ပကတဲတ့ၢ်မး နကဟဲက့ၤဘၣ်တနီၤဒံး နီၤ မ့မ့ၢ်အဂၤ 10 ဒုးလဲၤတဂ့ၤ ဟီၣ်ကံဟီၣ်ကလဲၤသံခီလီၤလီၤနီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.